ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါလၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး မုၢ်ဆိပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါအံၤကမ့ၢ်ဝဲဒၣ်လါ November 24 သီ 2025 န့ၣ်န့ၣ်လီၤ. ဒီးတနံၤညါအံၤ တၢ်ဂ့ၢ်လၢပအဲၣ်ဒိးကတိၤသကိး ပအဲၣ်ဒိးတဲသကိးန့ၣ်ဒီး တမ့ၢ်တၢ်လီၤတံၢ်လီၤဆဲးဘၣ်. ပကဟဲက့ၤဒီး ဒုးသ့ၣ်နီၣ် ပကလဲၤဝဲဒၣ်ဆူ တၢ်ပၢၢ်ဆၢ KNU တၢ်ပၢၢ်ဆၢ လၢပကိးလၢကီၢ်သူလ့ၤတၢ်ပၢၢ်ဆၢမ့ၢ်ဂ့ၤ, နခဲဒ်ဘၣ်တၢ်သ့ၣ်ညါက့ၤဒ်အမ့ၢ် KNU အဃိန့ၣ်ဒီး တၢ်မၤနီၣ်မၤဃါက့ၤ တၢ်လဲၤခီဖျိသ့ၣ်တဖၣ် မဟါဒီးအကုၢ်ခံဒံးဝံၤလံ ပကလဲၤဆူအကုၢ်သၢလၢတနံၤညါန့ၣ်လီၤ. ပထံၣ်ဘၣ်က့ၤဖဲလၢ စံၣ်ဖိညိၣ် ဘၣ်တၢ်ဃုထၢထီၣ်က့ၤအီၤလၢ ကီၢ်ခိၣ်ဝံၤအလီၢ်ခံ ဒီးအဝဲဒၣ်စံးဝဲဒၣ်လၢတၢ်မ့ၢ် ဒုးအိၣ်ထီၣ်က့ၤ KNU န့ၣ်ဒီး သးတတူၢ်လိာ်သးတမၤဝဲဒၣ်တၢ်ဖံးတၢ်မၤလၢၤဘၣ်. ခီဖျိဒီး အဝဲတအဲၣ်ဒိးထံၣ်လၢ KNU လၢၤဘၣ်. ပတဲတၢ်ကတိၤလၢာ်န့ၣ် အဲၣ်ဒိးသူၣ်ဝဲဒၣ်ကီၢ်သူလ့ၤပဒိၣ်ဒီးဟံးဃာ်ဂၢၢ်ကျၢၤဝဲဒီး အဲၣ်ဒိးမၤထွဲဒ်ကီၢ်ခိၣ်စီၤဘးအူကၠံအတၢ်မၤလိာ်အသိးန့ၣ်လီၤ. နာ်က့ဒီးလၢခံဒီးတၢ်ဘၣ်ဂံၢ်ဂူာ်အိၣ်ဒီးဒ်လဲၣ်န့ၣ်ဒီး ပကဆဲးမၤလိသကိးအဖး အကုၢ်သၢန့ၣ်လီၤ. အဃိဒီးတချုးဒ်ပလဲၤလၢတၢ်ဖးသကိး တၢ်ဒုးနၢ်ဟူလိာ်သကိးပသးဒံးဘၣ်န့ၣ် ပသးအိၣ်တူၢ်လိာ်ဒီးကွဲမုာ်က့ၤကီၢ်သူလ့ၤခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိခဲလၢာ်ခဲဆ့ဆူကီၢ်သူလ့ၤ Direction Reconciliation Center ကဒီးအသီတဘျီအံၤန့ၣ်လီၤ. အဆၢဒိၣ် 5, ကညီတၢ်ပၢၢ်ဆၢအတၢ်ဟူးတၢ်ဂဲၤဖဲ 1951 ဖဲလၢစီၤဘးအူကၠံသံဝဲလၢခံန့ၣ် ပကဒိကနၣ်သကိး တၢ်လၢကဲထီၣ်သးသ့ၣ်တဖၣ်အံၤန့ၣ်ဒီး မုာ်ဒ်လဲၣ်တမုာ်ဒ်လဲၣ် ပကမၤလိသကိးန့ၣ်လီၤ. ကညီတၢ်ပၢၢ်ဆၢအတၢ်ဟူးတၢ်ဂဲၤ လါယနူၤအါရံၤ 8 သီ 1951 သုးခိၣ်ကျၢၢ်မ့မီၢ် ကိးတၢ်အိၣ်ဖှိၣ်ဖဲ စွါလိာ်တၢ်အိၣ်ဖှိၣ် တၢ်ဂ့ၢ်မိၢ်ပှၢ်မ့ၢ်ဝဲကလုာ်တၢ်ဃုထၢကီၢ်ဆၣ်ခိၣ် တၢ်ဂ့ၢ်တၢ တၢ်ကဃုထၢထီၣ်ကီၢ်ခိၣ် လၢပှၤတဂၤ ခံ တၢ်ကဃုထၢထီၣ်ပှၤစှၤဂၤတဖုကီၢ်ခိၣ်အလီၢ် တၢ်ဟ့ၣ်တၢ်ဖး ဒီးတၢ်မၤတၢ်ဆၢတဲာ်အဖီခိၣ် ပှၤစှၤဂၤတဖုမၤနၢၤတၢ်လီၤ. ပှၤစှၤဂၤတဖုအံၤ တၢ်ကိးအီၤလၢ ကီၢ်သူလ့ၤ governing body, governing body ပှၤပၢၤလီၢ်ဆ့ၣ်နီၤခံ မ့ၢ်ဝဲဒၣ်သုးခိၣ်ကျၢၢ်မ့မီၢ်န့ၣ်လီၤ. ဖဲလၢ စီၤဘးအူကၠံသံဝံၤအလီၢ်ခံန့ၣ်ဒီး ပသ့ၣ်ညါဘၣ်လၢတၢ်ကဃုထၢက့ၤ ဒီးဖဲန့ၣ်ဒီး ပှၤအါဂၤဆိကမိၣ်ဒီးလၢတၢ်က ခီဖျိဒီးဘးအူကၠံသံန့ၣ်ဒီး ပှၤကဃုထၢကီၢ်ခိၣ်လၢသုးခိၣ်ကျၢၢ်စဲခ့ၣ်န့ၣ်လီၤ. ဖဲန့ၣ်ပှၤတသ့ၣ်ညါဒံးတၢ်ဂ့ၢ်တၢ်ကျိၤလီၤတံၢ်လီၤဆဲးလၢသုးခိၣ်ကျၢၢ်စဲခ့ၣ်န့ၣ် ပာ်ဃုာ်တပာ်ဃုာ်ဘၣ်. လၢခံန့ၣ်ဒီးတၢ်သ့ၣ်ညါလၢသုးခိၣ်ကျၢၢ်စဲခ့ၣ်စ့ၢ်ကီး ပာ်ဃုာ်ဝဲဒၣ်လၢ ဘးအူကၠံအတၢ်သံ လၢလါအီကူး 12 သီ 1950 န့ၣ်န့ၣ်လီၤ. အဃိဒီးလၢခံဒီးတၢ်ဃုထၢထီၣ်က့ၤ ကီၢ်ခိၣ်န့ၣ်ဒီး ပှၤလၢ ပကဘၣ်ကဲပှၤတဂၤမ့ၢ် ပကဘၣ်မၤဒီကရူၢ်ဒီကရၢမ့ၢ် ပကဘၣ်မၤ ခီဖျိပှၤတနီၤတဲလၢပမၤလၢအလီၢ်တဂၤတန့ၢ်ဘၣ်. အဃိဒီးပမၤလၢခံဒီးတၢ်ဃုထၢန့ၣ်ဒီး ပှၤစှၤဂၤတဖုအံၤ တၢ်ကိးအီၤလၢကီၢ်သူလ့ၤ governing body န့ၣ်လီၤ. အဃိန့ၣ်ဒီး ပှၤဖဲန့ၣ်ဒီးဘၣ်တၢ်ဒုးအိၣ်ထီၣ်က့ၤဝဲဒၣ် GOK ပတဲတ့ၢ်မးလၢ အဝဲဒၣ် GOK သ့ၣ်မ့ၢ် ကီၢ်သူလ့ၤ KGB ဟီ အခါန့ၣ် ကီၢ်သူလ့ၤ government ကဲဒၣ်ဒ်သိးပဒိၣ် ကီၢ်သူလ့ၤပဒိၣ်တဖုန့ၣ်လီၤ. ဒီးဖဲန့ၣ်ဒီးသုးခိၣ်ကျၢၢ်မ့မီၢ်ဒၣ်ဝဲမ့ၢ်ဝဲဒၣ်သုးခိၣ်ကျၢၢ်ခံဂၤဂၤန့ၣ်လီၤ. လါအ့ဖြ့ၣ် 4 သီ 1951 တၢ်ကိးဝဲဒၣ် KGB တၢ်အိၣ်ဖှိၣ် တနံၣ်ခံဘျီ တၢတဘျီ လါအ့ဖြ့ၣ်ခံဘျီတဘျီ လါနိၣ်ဝ့ဘၢၣ် ကီၢ်သူလ့ၤသနူလၢ KGB အစိၤန့ၣ် မ့ၢ်ဒီကလုာ်သနူ လၢသန့ၤထီၣ်အသးလၢ democracy လၢတၢ်ကတိၤတဘီဧိၤမ့ၢ်ဝဲကညီသနူ ဝဲဒၣ် Karenism policy of ကီၢ်သူလ့ၤ is the nationalism base of the democracy is in one word ဝဲန့ၣ်သနူအံၤ ဒုးသန့ၤထီၣ်အသးလၢ တၢ်ဂ့ၢ်တၢ်ဝါတဖၣ်အဖီခိၣ် တၢ်ဂ့ၢ်တၢ်ဝါဖးဒိၣ် ယဲၢ် မံၤလၢအမ့ၢ် တၢ တၢ်တီတၢ်လိၤ truth အဝဲဒၣ်ကွဲးဃုာ်လၢကီၢ်လီၤဝါကျိာ်နီၤ ခံ တၢ်စီတၢ်ဆှံ purity သၢ တၢ်အဲၣ်ပုၢ်အဲၣ်ဝဲၤ brotherhood လွံၢ် တၢ်အိၣ်သကိးမၤသကိး cooperative living ယဲၢ် တၢ်သူၣ်ထီၣ်တၢ်သူၣ်တီသရၣ် loyalty ယဲၢ် အိၣ်ဝဲဒၣ်ယဲၢ်ထံၣ် လၢတၢ်ဂ့ၢ်တၢ်ဝါဖးဒိၣ်ယဲၢ်မံၤအံၤအဖီခိၣ် တပာ်လီၤဝဲဒၣ်တၢ်ဖံးတၢ်မၤသနူဘၣ်ဃးဒီး ထံရူၢ်ကီၢ်သဲးမုၢ်ကျိၤဝဲၤကွာ် ကလုာ်ဂ့ၢ်ဝီ ဒီးထံဂုၤကီၢ်ဂၤအတၢ်မၤတဖၣ်န့ၣ်လီၤ. ပှၤကနၣ်ဒ်မုာ် ဝဲဒ်ကီၢ်သူလ့ၤပဒိၣ်ထီၣ်ဒီးပာ်လီၤဝဲသ့ၣ်တဖၣ်အံၤဒီး နကအိၣ်ဝဲဒၣ်ဒီးထံဂုၤကီၢ်ဂၤ တၢ်ဂ့ၢ် တၢ်ဖံးသကိးမၤသကိးဂ့ၢ်ဝီန့ၣ်လီၤ. ဃုကညီတၢ်ပၢၢ်ဆၢတၢ်ဟူးတၢ်ဂဲၤဖဲ 1952 လါယနူၤအါရံၤ 15 သီ 1952 တၢ်ကရၢကရိထီၣ်ဝဲဒၣ် KNU အဂီၢ် မၤဘၣ်စးကိးတၢ်အိၣ်ဖှိၣ်ဖဲ ယွၤသကူ ယွၤသကူ ကၠီကူကီၢ်ဆၣ် ခၢၣ်စးကီၢ်ရ့ၣ်ခဲလၢာ် ဟဲထီၣ်တၢ်အိၣ်ဖှိၣ်ဖဲ ခဲလၢာ်ပှၤ 200 ဘျဲၣ် ဒီးတၢ်အိၣ်ဖှိၣ် အလီၢ်လၢကရၢကရိတၢ် KNU ဒီးဒုးအိၣ်ထီၣ်က့ၤ သုးက့တဖၣ်လၢထံးတၢ်စွ့ဒီး ပကိးရမးဒီးတၢ်မၤတူၢ်လိာ်မၤထွဲ သုးတၢ်ပၢသနာ်က့, တၢ်တူၢ်လိာ်မၤထွဲသုးတၢ်ပၢသနာ်က့ ထံၣ်ဝဲလၢပၣ်တံၣ်ကရၢလၢတီခိၣ်ရိၣ်မဲတၢ်ပၢဆှၢကဘၣ်အိၣ်ဝဲန့ၣ်လီၤ. လါဖ့ၤဘြူၤအါရံၤ ဒိၣ်ထီၣ် ဒုးဒါထီၣ်ဒုးဒၣ်ထံးတၢ်စွ့ သုးက့တၢတၢ်လီၢ်, တၢ တၢ်လီၢ်တဖၣ်လၢ ထံလၢခိဝံၤ ထီၣ်ဒုးကဲသုး, ထီၣ်ဒုးကဲသုးက့လွံၢ် ဒီးသုးက့ခံ ပျဲၢ်လိာ်ကျိမုၢ်နုာ်တၢ်လီၢ်တဖၣ်န့ၣ်လီၤ. လါအ့ဖြ့ၣ် KGB အလီၢ်လၢကဒုးအိၣ်ထီၣ်ဝဲဒၣ် ခီလၢမုၢ်ထီၣ်, ကီၢ်ခီလၢမုၢ်ထီၣ်တခီ ဒီးထံးတၢ်စွ့တခီန့ၣ်လီၤ. 1952 နံၣ်ဘူးကလၢာ် ဒုၣ်ဒါထီၣ်ဒုးမၤန့ၢ်ပျဲၢ်လိာ်ကျိမုၢ်နုာ် ဒီးမုၢ်ထီၣ်ခဲလၢာ် သုးခီခိၣ်, သုးခီခိၣ် ဘိၣ်ပူၣ်ဟ့ၣ်လီၤအသးလၢ ဒီးအပှၤတစှၤဘၣ်. ထံးတၢ်စွ့တကပၤ တၢ်ဃံးတၢ်ကီဒိၣ်မး တၢ်ပၢဆှၢခိၣ်နၢ်တဖၣ် ဟးအိၣ်ခူသူၣ်အိၣ်ခုလံာ် အိၣ်ကဆူးအိၣ်ကတ့ၤ တၢ်ပဲာ်ဖးနီၤဖးလၢမ့ၢ် လၢထံရူၢ်ကီၢ်သဲးအကျဲလီၤတံၢ်လီၤဆဲးတအိၣ်ဘၣ်. ဒီးတၢ်ပာ်လီၤကျဲမ့ၢ်ဒၣ်သုးတၢ်ပၢတၢ်ပြးအဃိန့ၣ်လီၤ. ဖဲန့ၣ်ဒီးပထံၣ်ဘၣ်လၢတၢ်ကီတၢ်ခဲန့ၣ်က့ၤအိၣ်ဒီးဝဲဒၣ်ဖဲန့ၣ်တစိၢ်ဖိ, ပမ့ၢ်ကွၢ်လၢ G, KGB အိၣ်ဒီးဝဲဝံၤန့ၣ်က့ဒီး ခီဖျိလၢ သုးသ့ၣ်တဖၣ်န့ၣ်ပၢထီၣ်န့ၣ်ဒီး ပထံၣ်ဘၣ်လၢသုးခိၣ်သုးနၢ်သ့ၣ်တဖၣ် ဟံးတၢ်စိတၢ်ကမီၤဒီး မၤကမၣ်ဝဲဒၣ်ထံရူၢ်ကီၢ်သဲး အသနူကျဲအါမး ဘၣ်ဃးလၢတၢ်ဂ့ၢ်လၢပာ်လီၤဝဲဒၣ်မ့ၢ်ကလၢ ခီၣ်ထံးလၢ brotherhood မ့ၢ်ဂ့ၤ, truth မ့ၢ်ဂ့ၤ, cooperative living မ့ၢ်ဂ့ၤ, loyalty မ့ၢ်ဂ့ၤ, တမံၤဂ့ၤတမံၤဂ့ၤလၢ အဝဲသ့ၣ်ပာ်လီၤဝဲဒၣ် democracy အ guideline သ့ၣ်တဖၣ်န့ၣ်ဒီး ခိၣ်နၢ်သုးဖိသ့ၣ်တဖၣ်န့ၣ်ဒီး ခီဖျိလၢပၢတၢ်လၢသုးအဃိန့ၣ်န့ၣ် ဟံးဆူၣ်တၢ်စိတၢ်ကမီၤတဘျီဃီ မၤကမၣ်ဝဲဒၣ်ထံဖျၢၣ်ကမျၢၢ်အဃိန့ၣ်ဒီး ပထံၣ်ဘၣ်လၢ တၢ်ခဲလၢာ်ခဲဆ့န့ၣ် တဘၣ်လီၢ်ဘၣ်စးဘၣ်. အဃိန့ၣ်ဒီး တၢ်လီၤမုၢ်လီၤဖးသ့ၣ်တဖၣ်အပနီၣ်ဟဲအိၣ်ထီၣ်ကဒါဝဲဒၣ် လၢတၢ်ဂ့ၢ်ဝဲန့ၣ်လီၤ. အဝဲသုး နွံ မုၢ်ထီၣ်ကီၢ်ခီ ခီဖရဲဒီး တၢ်ကီၢ်သူလ့ၤ Congress, မုၢ်ထီၣ်ကီၢ်ခီ Congress ဒီးကီၢ်သူလ့ၤ Congress ယဲၢ်ဝီတဝီဖးပူၤ 1953 လါယူၤ 9 သီ 1953 ဟဲထၢၣ်ဒီး ဟဲထၢၣ်တကမၣ် ဟဲထၢၣ်သးမှံလီၤနီၤ ဟဲထၢၣ်ဒီး မၤဘၣ်စးကိးတၢ်အိၣ်ဖှိၣ်လၢထံးတၢ်စွ့ဒီး ပာ်လီၤတၢ်ပၢဆှၢအကျဲခံဘိတဘိ, ပာ်လီၤဝဲလၢတၢ်ပၢဆှၢတၢ်ကွၢ်စိဒုၣ်ဒါခိၣ်သ့ၣ် တၢ်ဒုးအကွီၢ်အဂံၢ်ဘါ အဂီၢ်ရိ ဒီးအတၢ်မၤရဲၣ်ကျဲၤတဖၣ် တၢ်ပာ်လီၤတၢ်ပၢဆှၢအသုး သၢကလုာ်လၢအမ့ၢ်ဝဲဒၣ် KPLA, KPGF, KNDO ထံးတၢ်စွ့မ့ၢ်ဂ့ၤ မုၢ်ထီၣ်ကီၢ်သူလ့ၤမ့ၢ်ဂ့ၤ ကွၢ်ဆၢၣ်မဲာ်ဒီး တၢ်ကီတၢ်ခဲဖးဒိၣ်အဃိ ခိၣ်နၢ်အါဂၤ က့ၤပာ်လီၤ က့ၤဟ့ၣ်လီၤအသးပာ်ဃုာ်ဒီး ဆီလိာ်ဒီး အဲၣ်ဖီစိၣ် အ့ၣ်စိမ့ၣ် လၢတီအူတခီ လၢမီၣ်လမၠဲၣ်တခီ ထူညံး ဒီးသုးရ့ၣ်ဒီဘ့ၣ် ဒီးတၢ်လီၢ်အါတီၤ ပှၤက့ၤဟ့ၣ်လီၤအသးန့ၣ်လီၤ. ကဲ အဝဲမ့ၢ်တၢ်ကီတၢ်ခဲဖးဒိၣ်နီၤ တဘျီတခီၣ် အဆၢဘျီနနၢ်ဟူဘၣ်လီၤ. ပှၤကီၢ်ချၢမၤလီၤဖးတၢ် ပှၤကီၢ်ချၢမၤလီၤဖးတၢ် တဲတရီတပါတၢ် အဝဲဖဲခါကီၢ်ချၢတအိၣ်ဘၣ်န့ၣ်က့ လီၤမုၢ်ပြံပြါပိာ်ဖးသးကလါ ယဆိကမိၣ်တမၤလိဘၣ်. အဃိဒီးပအဲၣ်ဒိးဒုးဖးန့ၣ်က့န့ၣ် တမ့ၢ်လၢပကဃုထံၣ်တၢ်ကမၣ်ဘၣ်. ပအဲၣ်ဒိးလၢသုပှၤဖးတၢ်ဖိ ပှၤဒိကနၣ်ဖိသ့ၣ်ဘၣ် တၢ်လီၤမုၢ်လီၤဖးပှၤကညီကျါန့ၣ်ဒီး အိၣ်လၢပျၢၤလၢဃဲၤဃဲၤလံ တမ့ၢ်လၢပဟဲတုၤကီၢ်ချၢဘၣ် ပတဲတရီတပါတၢ် ပှၤလီၤဖးတမ့ၢ်ဘၣ်. ပမ့ၢ်လိၤဆိက့ဒီးဘၣ် နီၢ်ကီၢ်တၢ်သ့ၣ်တဖၣ် ဒ်သိးအသုတအိၣ်ဒီးလၢတဂ့ၤအဂီၢ်န့ၣ်ဒီး ပအဲၣ်ဒိးလၢပှၤကဟဲက့ၤဝဲဒၣ်လၢတၢ်မိၢ်လံၤမိၢ်ပှၢ်ခိၣ်သ့ၣ် လၢအဘၣ်လၢပှၤထံဖိကီၢ်ဖိကိးနီၢ်ဂၤဒဲးတူၢ်လိာ်ဝဲ ဒီးမၤဂ့ၤခိၣ်နၢ်တၢ်ဃုထၢလီၤတံၢ်လီၤဆဲး လၢတမ့ၢ်ဒၣ်ပတၢ်ဂ့ၢ်မိၢ်ပှၢ်န့ၣ်လီၤ. KNLA, KNDO, KNU, K မတၤ K အဝဲန့ၣ်မ့ၢ်ဒၣ်ပကစၢ်တဂၤတဂၤ ပတၢ်ဃုထၢထီၣ်ဝဲ ပတၢ်ဆိကမိၣ်ထီၣ်ဝဲ ပတၢ်မၤထီၣ်ဝဲန့ၣ်လီၤ. အတဘၣ်နီတဖုနီတကရၢလီၤတံၢ်လီၤဆဲးဘၣ်. အဃိန့ၣ်တဂၤဃုကျဲ နၤဃုကျဲ ယၤဃုကျဲ ပပာ်ဒံးပာ်ကမၣ်လိာ်သးလီၤတအိၣ်ဘၣ်. နာ်က့ဒီးတဖုတဖုတၢ်ကရၢကရိတၢ်ဒိၣ်တၢ်မၤနၢၤအဆံးအဆံးဖု မၤနၢၤလၢဆံးဆံး မၤနၢၤလၢဆံးတဖု အဝဲန့ၣ်တမ့ၢ်တၢ်ဂ့ၤဘၣ်. အဃိန့ၣ်ဒီး ပကဘၣ်မၤဘၣ်က့ၤတၢ်ဝဲအံၤအဃိန့ၣ်ဒီး ဖိၣ်ဃဲကီၢ်ချၢန့ၣ်ဒီး တဲဖျါထီၣ်ဝဲတၢ်စံၣ်စိၤတဲစိၤဝဲလီၤ. တၢ်လီၤမုၢ်လီၤဖးသ့ၣ်တဖၣ်တမ့ၢ်ဖဲ ဖိၣ်ဃဲကီၢ်ချၢပဒိၣ်အစိၤဘၣ်. လၢပျၢၤလၢကစၢၢ်လံၤလံၤ ပှၤသ့ၣ်တဖၣ်အ့ၣ်လိာ်ဝးလိာ်သး တဲအါလိာ်သးလၢတၢ်ထံၣ် လၢသုးသ့ၣ်တဖၣ် ပထံၣ်ဘၣ်ဖဲအါတက့ၢ်လၢသုးတဖၣ်န့ၣ်လီၤ. အတၢ်ဖံးတၢ်မၤ အကီၢ်ခိၣ်အသုးခိၣ်ဒီးသုး မၤလၢသုးယံာ်မၤလၢထံရူၢ်ကီၢ်သဲး အဃိန့ၣ်ဒီးပကွၢ်က့ၤနီၤ တမ့ၢ်တၢ်ဘၣ်အဃိန့ၣ်ဒီး ပအဲၣ်ဒိးလၢ တၢ်ဝဲပကြၢးမၤဂ့ၤဒီး မၤဘၣ်ဒီးမၤ အါထီၣ်မၤနၢ်ပၢၢ်အါထီၣ်သးန့ၣ်ဒီး မ့ၢ်တၢ်လၢအလီၢ်ဝဲသပှၢ်ကတၢၢ်န့ၣ်လီၤ. တရူးဝါတဖၣ်ဟဲက့ၤနုာ်လီၤလၢကီၢ်ပယီၤဒီး ကဲထီၣ်တၢ်ကီတၢ်ခဲစ့ၢ်ကီးန့ၣ်လီၤ. လါနိၣ်ဝ့ဘၢၣ် 18 သီ မုၢ်ထီၣ်ကီၢ်ခီ Congress တၢ်ဃုထၢထီၣ် မုၢ်ထီၣ်ကီၢ်ခီ KNU ကမံးတံာ်ခိၣ်နၢ်မ့ၢ်ဝဲ ပီၢ်ရီ စီၤဖိဆံး နဲၣ်ရွဲၣ် သ သရၣ်အူဖ့ၣ်ညိၣ် ဒီးကမံးတံာ်တဖၣ်န့ၣ်လီၤ. KNU ကီၢ်ကရ့ၣ် ယဲၢ်ဝီတဝီ လါနိၣ်ဝ့ဘၢၣ် 23 သီ 1953 နံၣ် တၢ်ကိးကီၢ်သူလ့ၤ ကီၢ်ကရ့ၣ် ဖဲဖၣ်ပူၣ်ပှၤပၢၤလီၢ်ဆ့ၣ်နီၤ စကီၤသူခိၣ် စီၤသးဒ့ ပှၤထီၣ်တၢ်အိၣ်ဖှိၣ်ခဲလၢာ် 150 ဂၤ လၢတၢ်ဂ့ၢ် တၢ်စံးတၢ်ကတိၤ တၢ်ကရၢကရိ KNU ကရၢ ပာ်လီၤတၢ်ပၢတၢ်ပြးအသီ တၢ်ကမၤဂ့ၤထီၣ်အသုးသံၣ်တဖၣ် ဒီးကမၤဂ့ၤထီၣ် တၢ်ခူၣ်လၢာ်ခူၣ်လ့ ဒီးတၢ်အိၣ်ဖှိၣ်စံၣ်ညီၣ်အၢၣ်လီၤတဖၣ်န့ၣ်လီၤ. တၢ်ဂ့ၢ်လၢအကါဒိၣ်သၢထံၣ်လၢအမ့ၢ်ဝဲဒၣ် တၢ်ကပာ် KNU ကရၢစိပၣ်တံၣ် ဒ်အမ့ၢ်ကရၢဖိသဲစးအသိး တၢ်ကတူၢ်လိာ် ကညီတၢ်ပၢၢ်ဆၢအကျဲခံဘိတဘိ တၢ်အၢၣ်လီၤတူၢ်လိာ်လၢ လါဖ့ၤဘြူၤအါရံၤ 11 သီ အနံၤန့ၣ် မ့ၢ်ကညီဒီကလုာ်အမုၢ်နံၤန့ၣ်လီၤ. ပတၢ်ဖဲဒ်ကီၢ်သူလ့ၤမုၢ်နံၤအိၣ်က့ၤ ကညီဒီကလုာ်အမုၢ်နံၤအိၣ်က့ၤ လၢညါန့ၣ် KNA အမုၢ်နံၤအိၣ်က့ၤ ကဲဒီး KNU အမုၢ်နံၤအိၣ်က့ၤ မုၢ်နံၤဒ်ဒီဒိၣ်လီၤပှၤကညီဖိဒီး မ့ၢ်တၢ်ကရၢကရိအမုၢ်နံၤမုၢ်သီဒ်အဲၣ်ဝဲတပှၢ်ကတၢၢ်လီၤ ပှၤကညီဖိ ပမ့ၢ်ကွၢ်အံၤလၢဖဲအံၤန့ၣ်. အဃိန့ၣ်ဒီး တၢ်ဒိထီၣ်ကီၢ်သူလ့ၤပဒိၣ် တၢ်ဃုထၢထီၣ်ကီၢ်ခိၣ်ဟၢထၢၣ်သးမှ့ ကီၢ်ခိၣ်ခၢၣ်စး စကီၤလၢၢ်တီဒီး ဝဲၤကျိၤခိၣ်နၢ်တဖၣ်လီၤ. လါနိၣ်ဝ့ဘၢၣ် 28 သီ ကီၢ်ကရ့ၣ် လါဒံၣ်စဲဘၢၣ် 8 သီ ဒုၣ်ဒါ ကဘီယူၤသၢဘ့ၣ် ဟဲခးလီၤတၢ်လၢဝ့ၢ်ဖၣ်ပူၣ် ကညီခိၣ်နၢ်ရဲၣ်ကျဲၤပာ်လီၤလီၢ်ခၢၣ်သးအလီၢ်အကျဲ ဒီးဟ့ၣ်ထံရူၢ်ကီၢ်သဲးတၢ်မၤလိ 1954 စကီၤလၢၢ်တီ ကျဲဘၣ်က့ၤ တၢ်လီၢ်တၢ်ကျဲလၢ ဆီထံကီၢ်ဆၣ် သုးခိၣ်ကျၢၢ်မ့ၢ်မီၢ် ဆီလီၤဘၣ်အလီၢ်အကျဲဖဲဟီၣ်ကဝီၤအပူၤ လါအ့ဖြ့ၣ် တၢ်ဟ့ၣ်ဝဲဒၣ်ထံရူၢ်ကီၢ်သဲးတၢ်မၤလိ ဆံၣ်စိၣ်ကိ ဒီးထံကီၢ်ဆၣ် ပှၤထီၣ်တၢ်မၤလိ 100 ဂၤ လါယူၤ တုၤလီၤလၢလါယူၤလံ တၢ်ဟ့ၣ်ဝဲဒၣ်ထံရူၢ်ကီၢ်သဲးအတၢ်မၤလိ လၢထးကွံ လၢပှၤတီအူချၢၣ်လွံၢ်ထူၣ်ဟဲထီၣ် 100 ဂၤ လါစဲးပထ့ဘၢၣ် တၢ်ဟ့ၣ်ဝဲဒၣ်ထံရူၢ်ကီၢ်သဲးအတၢ်မၤလိ လၢဘီကၠိၣ်လဲၣ် ဖၣ်ပူၣ် ပှၤထီၣ်တၢ်မၤလိ 60 ဘျဲၣ် လါအီးကထိဘၢၣ် တၢ်ဟ့ၣ်ဝဲဒၣ်ထံရူၢ်ကီၢ်သဲးတၢ်မၤလိလၢလ့က့ၣ် တၢ်သူၣ်ထီၣ်ဒၣ်ကီၢ်ရ့ၣ် ပှၤဟဲထီၣ်ခဲလၢာ် 300 ဂၤ လီၢ်ခၢၣ်သး တၢ်ရဲၣ်တၢ်ရဲၣ်လီၤကျဲလီၤအိၣ်လၢတၢ်ကခူၣ် စ့ဒ့မဲဒီး မီဒ့မဲတဖၣ်လီၤ. ဖဲန့ၣ်အခါ လၢၢ်အပှ့ၤအိၣ်တုၤဒၣ် အတၢ် 8000 ကၠၣ်လီၤ. လါဒံၣ်စဲဘၢၣ် မူဆိကီၢ်ကစၢ်ဟဲထီၣ်တုၤလၢကီၢ်ဆီထံကီၢ်ဆၣ်ဒီး ဟံးထီၣ်ဖီၣ်ထီၣ်ဝဲဒၣ်မူဒါန့ၣ်လီၤ. မူဆိဆှၢန့ၢ်ဝဲဒၣ်လၢတၢ်ကဒုးအိၣ်ထီၣ်ဒၣ် KRC 1955 လါယနူၤအါရံၤ မူဆိကွဲးဒၣ်တၢ်ထံၣ်လိာ်လၢ တၢ်အိၣ်ထံၣ်အိၣ်ပဟၢ လၢမီကိၢ် ခိၣ်နၢ်အါ ခိၣ်နၢ်အါဂၤ တၢ်လီၤပတွံၢ်အီၤ ကိးယၤတဂၤနၤပှၤ ခိၣ်နၢ်အါဂၤ လဲၤထံၣ်လိာ်အီၤ မူဆိပာ်ဖျါထီၣ်ဝဲလၢ သးအဲၣ်ဒိးဒုးအိၣ်ထီၣ်ဒၣ်တၢ်ပၢၢ်ဆၢကီၢ်ကး KRC ဒ်ကညီအဲၣ်ကူပတူးမၤဝဲအသိး ပှၤအါဂၤဘၣ်သးအၢၣ်လီၤတူၢ်လိာ်လီၤ. ပှၤပၢၢ်ဆၢလီၤဆ့ၣ်နီၤ ပှၤပၢၤလီၤဆ့ၣ်နီၤ ဟၢထၢၣ်သးမှ့ ပှၤပၢၤလီၤဆ့ၣ်နီၤတၢ မၤဘၣ်စၢ် ပှၤပၢၤလီၤဆ့ၣ်နီၤခံ သုးခိၣ်ကျၢၢ်မ့ၢ်မီၢ် နၢရၢစကီၤလၢၢ်တီ နၢရၢသရဲပဒိၣ်မါသ့မီၢ် န့ၣ်လီၤ. လါယူၤအသီ 10 KCRC Congress တၢတဘျီ ဘၣ်တၢ်မၤဖဲမီကိၢ်ချၢၣ်လွံၢ်ထူၣ်ကီၢ်ရ့ၣ် ပာ်ပနီၣ်လီၢ်ခၢၣ်သးတၢ်လီၢ်သၢတီၤ ဆီဘှဲဒီး ဃဲပၤ မီကိၢ် ဒီးကီၢ်ဖၣ်ပူၣ် လါယူၤလံ ထံကီၢ် ထံရူၢ်ကီၢ်သဲးတၢ်မၤလိဖဲမီကိၢ် လံာ်တၢ်မၤလိ ကညီတၢ်ပၢၢ်ဆၢအကျဲ တၢ်ကရၢကရိ တၢ်ကဲခိၣ်ကဲနၢ်ထံဂုၤကီၢ်ဂၤ ပှၤတီခိၣ်ရိၣ်မဲခဲလၢာ် 100 ဘျဲၣ် KNU Congress ဃုဝီတဝီ မီကိၢ်ချၢၣ်လွံၢ်ထူၣ်ကီၢ်ရ့ၣ် 1956 လါမးရှး KNU ကကွဲမိၢ်ကရ့ၣ်နံၣ် ပအိၣ်ဒီး မ့မ့ၢ် ပကဖ န့ၣ် ကကွဲဝဲ အလၤနံၣ် ပြည်သူ့ရဲဘော် ရၢခၢၣ်လၢကဟဲတၢ်အိၣ်ဖှိၣ်အဂီၢ် လါမးရှးအကတၢၢ်တနွံ KNU မိၢ်ကရ့ၣ်နံၣ်ပအိၣ်တဖၣ် ထံၣ်လိာ်ပာ်ဖှိၣ် ပှၤတီခိၣ်ရိၣ်မဲ တၢ်မ့ၢ်မ့ၢ်ဝဲဒၣ်မၤဘၣ်စၢ် တၢ်လီၢ်ဖဲ စ့ဘီပၢၢ် ကလုာ်လွံၢ်ဖုအံၤ မ့ၢ်ကလုာ်လၢကီၢ်ခိၣ်စီၤဘးအူကၠံစၢဖှိၣ်ထီၣ်တ့ၢ်အီၤလၢညါဒီး ထံၣ်လိာ်အသးပှဲၤဒီးတၢ်သးခုန့ၣ်လီၤ. လါအ့ဖြ့ၣ် 4 သီ ကလုာ်လွံၢ်ဖုအံၤ ဒုးအိၣ်ထီၣ်ဝဲဒၣ် ကရၢစၢဖှိၣ်ကရၢ လၢတၢ်မၤသကိးတၢ်အဂီၢ် လၢကိးဝဲဒၣ်လၢ ဒါလညတ ဒီမိုကရေစီ တလူမျိုးစုညီညွတ်ရေးတပ်ဦး အဝဲဒၣ် DNUF Democratic Nationality United Front ပှၤတီခိၣ်ရိၣ်မဲတၢ် KNU မၤဘၣ်စၢ် မိၢ် နဲၣ်ထိၣ်သ့ ကရ့ၣ်နံၣ် နီၢ်သ့မြ ပအိၣ်ဘိခ့ၣ်တဖၣ်လီၤ. လါယူၤ 26 သီ 1956 ကီၢ်သူလ့ၤ ဒီးဘ့ၣ်ခီကရၢၢ်ဃုဝီတဝီဘၣ်တၢ်မၤအီၤဖဲ မီကိၢ် ပှၤဟဲထီၣ်ခဲလၢာ် 150 ဂၤ တၢ်ဂ့ၢ်လၢ တၢ်စံၣ်ကတိၤတၢ်တဖၣ်စ့ၢ်ကီး လၢာ်တီအလံာ်ပာ်ဖျါ မ့ၢ်ဘၣ်ဆၣ် ထူရူၢ်ကီၢ်သဲးအလံာ်ပာ်ဖျါ KRC constitution တၢ်ဆှၢနုာ်ဒီးတၢ်ပၢဆှၢရဲၣ်ကျဲခံဘိတဘိဒီး တၢ်ဒုးတၢ်ယၤအကျဲကပူၤဒီး သုးမုၢ်ဒိၣ်အတၢ်ကရၢကရိ ဟီၣ်ခိၣ်ကပံာ်သနူ တၢ်ထံၣ်လိာ်ဒီး ဖဆပလ ဒ်တၢ်ကူၣ်တရံးအကျဲအသိးတဖၣ်န့ၣ်လီၤ. လါယူၤလံ 5 သီ တၢ်ပာ်ဂၢၢ်ပာ်ကျၢၤတၢ်ပၢဆှၢအကျဲဒီး သုးမုၢ်ဒိၣ်တၢ်ကရၢကရိအကျဲ ကပူၤအမုၢ်နံၤန့ၣ် ဘၣ်တၢ်ပာ်ပနီၣ်ဒ်အမ့ၢ် ကီၢ်သူလ့ၤသုးမုၢ်ဒိၣ်အမုၢ်နံၤန့ၣ်လီၤ. တၢ်ပၢဆှၢအကျဲခံဘိတဘိ ကန့ၢ်ကညီကီၢ်ဂီၢ်ကလုာ်ဒူၣ်တဖၣ် ကန့ၢ်ဘၣ်က့ၤတၢ်ခွဲးတၢ်ယာ်အဂီၢ် ကန့ၢ်ဘၣ်ကီၢ်စဲၣ်ဒၣ်ဝဲစုာ်စုာ်ကီၢ်ဆၢဖိအသီ အဝဲဒၣ် socially ဘီမုၢ် ဒုၣ်ဒါခိၣ်သ့ၣ် ပှၤမၤလဲၤအီၣ်ကီၢ်သနူအဟီၣ်ခိၣ်ကစၢ် တၢ်ဒုးတကွီၢ် ဖဆပလဂ့ၢ် ပှၤမ့ၢ် ပှၤမၤတၢ်ဖိအပတီၢ် ပှၤထူးစံၣ်လိာ်ပှဲၤမ့ၢ်ဂ့ၤ တၢ်ကရၢကရိ စုကဝဲၤတၢ်ဒုး စုကဝဲၤတၢ်ကရၢကရိ ယဆၢကတီၢ်အိၣ်ဒံးကဲဖိဒၣ် အိၣ်ဒံးကဲဖိဒံး ထူရူၢ်ကီၢ်သဲးအတၢ်မၤ KNU P မ့ၢ်တၢ်ကရၢကရိတီခိၣ်ရိၣ်မဲကညီတၢ်ပၢဆှၢ ဒုးအိၣ်ထီၣ် democracy ကလုာ်ဒူၣ်အတၢ်ဃူတၢ်ဖိးကရၢ တၢ်မၤလၢပှၤပတီၢ်လွံၢ်ပတီၢ်အဂီၢ် ဒုးအိၣ်ထီၣ်ဝဲဒၣ် KPLAF ဒုးအိၣ်ထီၣ်သုးသၢဖု KNDO KPGF KPLA လါ September 12 သီ တၢ်မၤလိဘၣ် တၢ်မၤလိဘၣ်တၢ်မၤအီၣ်မ့ၢ်နံၤကိ လၢဒိၣ်ကီၢ်ဆၣ် ပှၤထီၣ်တၢ်မၤလိခဲလၢာ် 100 ဘျဲၣ် လီၢ်ခၢၣ်သးထူရူၢ်ကီၢ်သဲးတၢ်မၤလိခံဘျီလီၤ တၢ်မၤအီၤဖဲဝ့ၢ် ပှၤတီၣ်ထီၣ် ပှၤမၤဖဲ မဲဝ့ၢ် မဲဝ့ၢ် ပှၤထီၣ်တၢ်မၤလိခဲလၢာ် 200 ဘျဲၣ် အါတက့ၢ် မ့ၢ်ဒူသထူၣ်မုၢ်တြီၢ် လါ October 6 သီ မ့ၢ်ယၤအီၤ တၢ်ဒုးရဲၣ်ကျဲၤစးထီၣ်ဒုၣ်ဒါဒုး KRC ဝဲၤလီၢ်ခိၣ်သ့ၣ်ဖဲမီကိၣ်ဒီးမၤန့ၢ်တၢ်အါမး မၤန့ၢ်ဃုာ်တၢ်ရၤလီၤ တၢ်ကလုၢ်ပီးလီၤ တၢ်ဂီၤမူအစဲးန့ၣ်လီၤ. လါ November ဒုၣ်ဒါမၤန့ၢ်ဆၣ်မုၢ်ပၢၤ စ့ဒ့မဲတဖၣ် ဒုၣ်ဒါလီၤ ဒုၣ်ဒါဆီလီၤအသး ဒုၣ်ဒါထီၣ်စ့ၢ်ကီး သုးက့ယဲၢ် သုးက့နွံတဖၣ်ဆူၣ်ဆူၣ်ကလဲာ် တုၤမ့ၢ်ဒုၣ်ဒါမၤန့ၢ်က့ၤသုးက့သၢဝဲၤလီၤဒီး KRC ဝဲၤလီၤန့ၣ် မူဆိပာ်ဒ့ၣ်ပာ်ကမၣ်ဝဲဒၣ်သုးခိၣ်ကၠါမီၣ်ဒီး ထုးကွံာ်အသးလၢသုးက့ခိၣ်အလီၢ် ဒီးဃုထၢပာ်ထီၣ်ဝဲသုးခိၣ်ထူမဲန့ၣ်လီၤ. သုးခိၣ်ထူမဲဒီးသုးခိၣ်ဘိၣ်မၠး ဒီးအသုးတဖၣ်ပာ်ဖှိၣ်အသးဒီးသုးက့ခံဒီး ဟးဒုးဒုၣ်ဒါလၢတၢ်လီၢ်အါတီၤဒီးမၤန့ၢ်ဒုၣ်ဒါတၢ်လီၢ်အါတီၤ ဒီးမၤန့ၢ်ဝဲဒၣ်ကျိဂီၤမုၢ်ဂီၤပၤန့ၣ်လီၤ. မ့ၢ်ယၤအီၤ တၢ်ဒုးတံာ်တာ်ဝဲ 6 လါန့ၣ်လီၤ. ကဲ ပကဖးယၤထဲဒီး ပကတဲပၠးန့ၢ်သုအဂ့ၢ်ကျိၤတကဲးန့ၣ်မ့ၢ်ဘၣ်မနုၤ ပမ့ၢ်ဖးယၤဝဲဒီး အဝဲမ့ၢ်ဒၣ်တၢ်မၤနီၣ်ဖုၣ်သ့ၣ်တဖၣ် ပမ့ၢ်ကတဲအံၤလၢတကွီၢ်ပူၤတခါ တခါ တခါ တခါန့ၣ်ဒီး လၢတၢ်ဆၢကတီၢ်ဒ်သိးတၢ်ထီၣ်တၢ်အိၣ်ဖှိၣ်န့ၣ်ဒီး တဲအါတဲဂီၢ်လိာ်သးဒ်လဲၣ်, ဒီးသုးမုၢ်သံၣ်ဘိခိၣ်နၢ်တဂၤတဂၤကတိၤအါကတိၤဂီၢ်လိာ်သးဒ်လဲၣ်န့ၣ်ဒီး အအိၣ်ဝဲဒၣ်ခဲလၢာ်ခဲဆ့ လၢတၢ်ကွဲးနီၣ်အပူၤန့ၣ်လီၤ. အဃိန့ၣ်ဒီးပထံၣ်ဘၣ်လၢ ပမ့ၢ်တဲတ့ၢ်မး ဘၣ်အူကၠံသံဝဲအလီၢ်ခံ ဒိၣ်ထီၣ်ပဒိၣ်ဝံၤလၢခံဒီး ဂဲၤကဒံဂဲၤကဒါ ဒီးခီဖျိလၢတၢ်ဂဲၤကဒံဂဲၤကဒါဝဲဒီး ကီၢ်သူလ့ၤ KGB န့ၣ် ဘၣ်တၢ်မၤလီၤမၢ်ကွံာ်အီၤ ဒီးတၢ်ဟဲက့ၤဒုးထီၣ်က့ၤ KNU န့ၣ်လီၤ. ဒီး KNU ဟဲက့ၤအိၣ်ထီၣ်ကဒါက့ၤ KNU ဟဲက့ၤအိၣ်ထီၣ်ကဒါက့ၤဝံၤန့ၣ်ဒီး ဘၣ် တဟါညါပှၤကိးယၤအါတစဲးအဃိဒီး ယဆိဘၣ်ပ့ၤဝဲကဲနၤ ဘၣ်တဲဘၣ်စၢၤကၠိဖိလီၤ. KNU မၤလီၤ ခီဖျိ KNU ဟဲက့ၤကဲထီၣ်ဝံၤဘျီန့ၣ်ဒီး ဒုးထီၣ်က့ၤဝဲဒၣ် တၢ်ပၢတၢ်ပြးက့ၤကျီၢ်သနူလၢအသီ ဒီးမၤဝဲဒၣ်တၢ်အိၣ်ဖှိၣ် ဒီးလၢဖၣ်ပူၣ်မ့ၢ်ဂ့ၤ လၢမီကိၣ်မ့ၢ်ဂ့ၤ တၢ်လီၢ်တဘျုးတီၤလၢကရၢကရိကီၢ်ရ့ၣ် 1956 ဒီးပကထံၣ်ဘၣ်ဝဲဒၣ် အဝဲဒၣ် ပဝဲပှၤကညီ လၢ ပဝဲပှၤကညီသ့ၣ်တဖၣ် ဒ်သိးလၢပကသ့သ့ၣ်ညါဒီး ပကနၢ်ပၢၢ်ဒၣ်ကီၢ်ပယီၤ ထံရူၢ်ကီၢ်သဲးလၢ KNU ဘျးစဲဝဲသ့လံဒ်လဲၣ်န့ၣ်ဒီး ပမ့ၢ်ဘၣ်ကွၢ်ဖဲဒီး တၢ်ထုးဖးသး KNU တၢ်ကၢ်ထီၣ်ဝဲတမ့ၢ်တၢ်လၢအကမၣ်လၢၤဘၣ်, တၢ်ပာ်ဒ့ၣ်ပာ်ကမၣ်အလီၢ်တအိၣ်ဘၣ်. အကဲဝဲဒၣ် နာ်က့အီၤလၢတၢ်ဂဲၤလိာ်အပတီၢ်ဖဲန့ၣ်ဒီး ပှၤတနီၤန့ၣ် အိၣ်ဒံး KNU န့ၣ်ဒီး အတမ့ၢ်ဒံးဝဲဒၣ်ပှၤလီၤလီၤဆီဆီတဖုလၢ အတဲာ်တဲာ်ဖျုးဖျုးလၢ အဟးထီၣ်လၢကီၢ်ပယီၤပူၤဒံးဘၣ်. ပှၤအိၣ်ဒံးဒၣ်စှၤဂၤလၢဆိကမိၣ်ဒ်န့ၣ် တနီၤနီၤဆိကမိၣ်လၢ KNU န့ၣ်ဒီး မ့ၢ်ပှၤတဖုလၢ ခိၣ်နၢ်တနီၤနီၤမး ဆိကမိၣ်လၢ KNU န့ၣ် ကဘၣ်မၤလီၤဆီ ကဘၣ်သူၣ်ထီၣ်ထံ ကဘၣ်သူၣ်ထီၣ်ကီၢ်န့ၣ်လီၤ. အဝဲန့ၣ်ဒီး နကွၢ်လၢတၢ်ဂ့ၢ်နီၢ်နီၢ်န့ၣ်ဒီး ပထံၣ်ဘၣ်လၢ လၢခံကတၢၢ်န့ၣ်ဒီး ပမ့ၢ်ထံၣ်ဘၣ်လၢ တၢ်လီၤမုၢ်လီၤဖးအိၣ်က့ၤလၢတၢ်ပာ်ဒ့ၣ်ပာ်မၤဖဲ KRC KRC လီၤဂ့ၤဝဲအဆၢကတီၢ် Karen Revolution Council လီၤဂ့ၤအဆၢကတီၢ်န့ၣ်ဒီး တၢ်ပာ်ဒ့ၣ်ပာ်ကမၣ်အိၣ်ထီၣ်သုး တနီၤဟးထီၣ်ကွံာ် ဒီးဃုထၢ ဒီး ထူမဲ တၢ်ဘၣ်ဂ့ၢ် ဘၣ်ဂ့ၢ် ထူမဲဒီး ခဲကမၣ် ထူမဲဒီးဖုဘိၣ်မၠးတၢ်ဂ့ၢ်န့ၣ် ကဟဲထီၣ်ဒီးဖဲန့ၣ် ပထံၣ်ဘၣ်လၢ KRC မ့ၢ်ဂ့ၤ မတၤမ့ၢ်တၢ်ဘၣ်ဂ့ၢ် ဖဲဒ်ဘိၣ်မၠးဒီး ကီၢ်ခိၣ်ဘိၣ်မၠးဒီး ဟဲသီၣ်လီၤမူကတထံၣ်လံ ခဲကဒီးဘိၣ်မၠးဂ့ၢ်ဒီးကဲပၢၢ်ထီၣ်လီၤ. ဒီးတၢ်ဂ့ၢ်လၢဟဲတဆီတဆီတဆီန့ၣ် အတပိာ်မုၣ်တတံၤသူၣ်တံၤသးဘၣ်နၤ, မ့ၢ်ဟဲတုၤဃီၤလၢ ကီၢ်ခိၣ်ဘိၣ်မၠါဂ့ၢ်ဖဲန့ၣ် မၤသး တၢ်သူၣ်ပိၢ်သးဝးမ့ၢ်ဂ့ၤ, တၢ်ဆိကမိၣ်လၢသုးလၢသံၣ်ဘၣ်မ့ၢ်ဂ့ၤ, ထံရူၢ်ကီၢ်သဲးမ့ၢ် ကီၢ်သူလ့ၤမ့ၢ်ဂ့ၤ, အလီၤဂာ်တၢ်သူၣ်ပိၢ်သးဝးန့ၣ် ဟဲက့ၤအိၣ်ထီၣ်က့ၤလၢကမျၢၢ်အပူၤ, ဒီးတၢ်တဘျုးမံၤညါ, ဖဲလၢဘိၣ်မၠါညါဘီၣ်န့ၣ် ဆၢကတီၢ်န့ၣ်န့ၣ်, နာ်က့ဒီး နမ့ၢ်ဆဲးမၤလိ နမ့ၢ်ဆဲး ပမ့ၢ်ဆဲးမၤဆူညါတပတီၢ်တပတီၢ်န့ၣ်လီၤ. ဟဲက့ၤတုၤလၢမၤနၢၤပျီလီၢ်လီၤန့ၣ် ဖဲန့ၣ်ဘျီန့ၣ် တၢ်ကးထီၣ် ခီမ့ၢ်လီၤ ဆီဖါကီၢ်ဝဲန့ၣ်ဒီး တၢ်ထဲထီၣ်ဝဲအမဲာ်ဆူၣ်ထီၣ်လံ, ဒီးကမူၤကမၣ်အါမး, ဒီးကဲထီၣ်က့ၤ ခီမ့ၢ်လီၤ ကးထီၣ်ဒိးန့ၢ်ဝဲဒၣ်တၢ်ဒုးဒွဲၣ်စံးအီဝဲန့ၣ် အိၣ်ဝဲဒၣ်အါမးန့ၣ်လီၤ. မ့မ့ၢ်လၢညါန့ၣ်ဒီး ဖဲလၢဟဲအိၣ်အိၣ်ထီၣ်သီဖဲန့ၣ်အခါဒီး အဝဲကဲထီၣ်ဒီးတၢ်ဂံၢ်တၢ်ဘါလၢ ပဖးဒၣ်လံာ်ဒီတဘ့ၣ်ညါန့ၣ်ဒီး ခိၣ်နၢ်တဂၤတဂၤဂ့ၤအဂ့ၢ်န့ၣ်ဒီး အတလီၤသူၣ်ပိၢ်သးဝး အတလီၤမံသူၣ်မံသး အတလီၤကျၢၤသူၣ်ကျၢၤသးလီၤတံၢ်လီၤဆဲးဘၣ်. အဃိန့ၣ်ဒီး ဒ်လဲၣ်ဒ်ပကမၤသကိး ခဲကဒီးပကထံၣ်ဘၣ် မ့ၢ်ကလၢသုးလၢတၢ်ဂ့ၤဒုးအိၣ်ထီၣ်က့ၤအီၤ သၢဖုလၢကဒုးသကိးတၢ်လၢ KNU ဟဲက့ၤဒုးအိၣ်ထီၣ်က့ၤဝဲ လၢပကွဲးဒၣ်လၢမ့ၢ်က KPLAF မ့ၢ်ဂ့ၤ, KNDO မ့ၢ်ဂ့ၤ, KPG, KPGF အဝဲသ့ၣ်တဖၣ်န့ၣ်ဒီး ခဲကနံၣ်န့ၣ်ဒီး အလီၤမုၢ်လီၤဖးဒီးအလီၤမၢ်ဒ်လဲၣ်. ဘၣ်မနုၤသုးခဲလၢာ်ခဲဆ့န့ၣ်ဒီး အလီၤမၢ်ဝံၤ, ဒီးလၢခံ KNLA အိၣ်ထီၣ်က့ၤဒ်လဲၣ်. အဝဲန့ၣ်ဒီး KNLA အိၣ်ထီၣ်က့ၤဒ်လဲၣ် ခီမ့ၢ်တၢ်ဂ့ၢ်လၢကနုာ်လီၤဆီဖါကီၢ်လၢပတဲတဲမးလၢကီၢ်မုၢ်တြီၢ်ဆီဖါကီၢ်လၢပကဖုဘိၣ်မၠါန့ၣ် အဝဲန့ၣ်မးကဖျါထီၣ် အကဲသုးလၢအလၢပျၢၤလၢကစၢၢ် လၢအိၣ်ထူအိၣ်လံၤဒီးတလီၤမၢ်ဒၣ်ဖုလၢ KNDO န့ၣ် ဝဲတုၤမုၢ်မဆါတနံၤညါအံၤန့ၣ်လီၤ. KNDO န့ၣ်ဒီး နကအိၣ်ဆိပာ်အိၣ်ပာ်ဘၣ်ကဲဃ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 ဲ ဒီးမ့ၢ်ဒၣ်သုးတဖုလၢအိၣ်ဂၢၢ်အိၣ်ကျၢၤ လၢပျၢၤဒီး KNO န့ၣ် KNDO ဒီးဒုးတၢ်န့ၣ် နာ်က့လၢခံတၢ်ဆီတလဲ KNDO လၢအတၢ်ဖံးတၢ်မၤ အ role ဒ်လဲၣ်န့ၣ်ဒီး ပကဆဲးမၤလိသကိးန့ၣ်လီၤ. တဟါညါဒီး ပကတဲဘၣ်စၢၤပှဲၤပှဲၤအံၤန့ၣ်လီၤ. ဆၢဂ့ၤဆၢဝါဘၣ်က့ၤ ခိၣ်နၢ်မိၢ်ပၢ်သရၣ်သမါ တံၤဖိသကိးဖိခဲလၢာ်ခဲဆ့လၢဟဲနုာ်လီၤကွၢ်ဝဲဒၣ် ကီၢ်သူလ့ၤ direction လၢပကိးစ့ၢ်ကီးလၢ ဖိၣ်ဃဲကီၢ်ချၢပဒိၣ်အ channel ဝဲန့ၣ်လီၤ. ပကွၢ်တၢ်ဖိကိးနီၢ်ဂၤဒဲး မ်သုကဘၣ်မုာ်တက့ၢ်. လၢခံကတၢၢ်ပထံၣ်လိာ်သးလၢကီၢ်သူလ့ၤတၢ်သဘျ့နီၢ်တယၢ်တဘ့ၣ်ဃီဖီလာ် ပှဲၤဒီးတၢ်သူၣ်ခုသးခုတၢ်သူၣ်မံသးမုာ်လံ မ့ၢ်ဖိၣ်ဃဲကီၢ်ချၢပဒိၣ်တၢ်ဆၢဂ့ၤသုလၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. မ်ယွၤဆိၣ်ဂ့ၤက့ၤပကီၢ်သူလ့ၤဒီးဆိၣ်ဂ့ၤက့ၤကီၢ်အမဲရကၤန့ၣ်တက့ၢ်. တၢ်ဘျုး.